ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, နီၢ်ဂၤညါ ဟံးန့ၢ်လီၤစိၤ အဲၣ်က့ၤနပျဲ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါမ့ၤထီၣ် 17 သီ 2022 ဒီးပကမၤလိသကိးလံာ် 3 မိၤၡ့ အဆၢဒိၣ် 1 အဆၢဖိ 1 ပလၢ 17 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ, နလုၢ်အီၣ်လုၢ်အီပှၤ, နဒုးပူၤဒုးဖျဲးပှၤဒီးတၢ်ကီတၢ်ခဲ တၢ်တံာ်ဘူၣ်တံာ်တာ် အကလုာ်မ့ၢ်တၢ်ဘျုးလီၤ. ဒီးကတီၤဒီးနၣ်ရံၣ်လၢတၢ်သ့ၣ်ညါဆၢက့ၤကစၢ်ယွၤအဘျုးအဖှိၣ်ဒီးတၢ်မၤလၤကပီၤက့ၤကစၢ်ယွၤ, ဒီးတၢ်ရ့လိာ်သးဒီးကစၢ်ယွၤအပူၤန့ၣ် ပအိၣ်ကတဲာ်ကတီၤသးလၢပကမၤလိကစၢ်ယွၤအကလုၢ်ကထါ ကစၢ်ကအိၣ်ဒီးပှၤ, ဒီးကစၢ်ကဒုးပၢၢ်နၢ်ပှၤပှၤလၢနကလုၢ်နကထါတၢ်မ့ၢ်တၢ်တီသ့ၣ်တဖၣ်အံၤ ဒီးပကအိၣ်မူလၢနကျဲမ့ၢ်ကျဲတီပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပဝဲတဂၤဘၣ်တဂၤ ဟံၣ်ဖိဃီဖိ ဒူၣ်ထၢဒူသဝီတၢ်အိၣ်ဖှိၣ်ဖိ, ဒီးပှၤကလုာ်ပှၤကညီထံလီၢ်ကီၢ်ပူၤ ထံဂုၤကီၢ်ဂၤ ထံဆၢကီၢ်ဆၢခဲလၢာ်, ပဃ့တၢ်နာ်ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ် 3 မိၤၡ့ အဆၢဒိၣ် 1 အဆၢဖိ 1 ပတုၤလၢ 17 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, လုၢ်ထီၣ်ခဲလၢာ် လုၢ်မ့ၣ်အူ, သူဝီတအိၣ်တၢ်နၢမူန့ၣ်လီၤ. အခီပညီန့ၣ်န့ၣ် ပဘၣ်လုၢ်ထီၣ်ပာ်ထီၣ်တၢ်ခဲလၢာ် လၢတၢ်လုၢ်မ့ၣ်အူအဂီၢ် ဒီးအမဲာ်သူအမဲာ်ဂီၤ အတၢ်လီၤတူာ်လီၤကာ်တအိၣ် ဆၣ်ဖိကီၢ်ဖိသ့ၣ်တဖၣ်အံၤန့ၣ်လီၤ. ပကဘၣ်လုၢ်ထီၣ်ပာ်စီဆှံပသး အခီပညီန့ၣ် လၢတၢ်လုၢ်လၢအဂ့ၤ ဒ်ရိမ့ၤအဆၢဒိၣ် 12 ဆၢဖိ 1, ပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလၢ သုကပာ်စီဆှံသး သုကလုၢ်ထီၣ်တၢ်လုၢ်မ့ၣ်အူ, တၢ်လုၢ်တၢ်နၢမူ တၢ်လုၢ်မူ လၢကစၢ်ယွၤအဂီၢ်, ဒီးသုတအိၣ်ဒီးမဲာ်သူမဲာ်ဂီၤတဂ့ၤအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 4 လီၤ. အဆၢဖိ 4 အံၤန့ၣ်န့ၣ် ဒီးဘၣ်ပာ်အစုလၢတၢ်လုၢ်မ့ၣ်အူအဖီခိၣ်, ဒီးကဘၣ်တၢ်အသးလၢအဂီၢ်, ဒ်သိးအကမၤတၢ်ပူၤဖျဲးလၢအဂီၢ်လီၤ. အခီပညီန့ၣ် ကဘၣ်ပာ်ဝဲဒၣ်အစု လၢတၢ်လၢဆၣ်ဖိကီၢ်ဖိလၢနကလဲၤလုၢ်ထီၣ်အီၤအဖီခိၣ်, ဒီးအဝဲန့ၣ်ကမ့ၢ်တၢ်ဘၣ်အသး လၢကစၢ်ယွၤအမဲာ်ညါအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် လံာ် 3 မိၤၡ့, အခဲအံၤန့ၣ် ပအိၣ်လၢလံာ်ရိမ့ၤ, ဒီးရိမ့ၤကတၢၢ်ဒီး ခဲဖဲက့ၤဆူလံာ် 3 မိၤၡ့န့ၣ်လီၤ. လံာ် 3 မိၤၡ့န့ၣ်န့ၣ် လၢခ့ခါကျိာ်န့ၣ် ကိးဝဲဒၣ်လၢ လံာ်တၢ်ဘူၣ်ထီၣ်ဘါထီၣ်အံၤန့ၣ်လီၤ. အခီပညီန့ၣ် ဘူၣ်ထီၣ်ဘါထီၣ်ရ့ဒီးကစၢ်ယွၤ လုၢ်ထီၣ်ပာ်ထီၣ်တၢ်လၢကစၢ်ယွၤအံၤန့ၣ်လီၤ. ပယီၤကျိာ်အံၤန့ၣ် တဲဒၣ်လၢ အခီပညီန့ၣ် ဝတ်ပြုရာကျမ်း လီၤ. လံာ် 3 မိၤၡ့န့ၣ် ဘၣ်တၢ်ကွဲးအီၤလၢစီၤမိၤၡ့, အခီပညီန့ၣ် မ့ၢ်ပှၤလၢအရ့ဒိၣ်တဂၤ လၢတၢ်စံၣ်စိၤတဲစိၤအပူၤ, ဒီးဘၣ်တၢ်စံးစ့ၢ်ကီးလၢစီၤအၤဟရိၣ်, ပှၤကွဲးလံာ်န့ၣ်မ့ၢ်စ့ၢ်ကီး စီၤအၤဟရိၣ်စ့ၢ်ကီးန့ၣ်လီၤ. စီၤမိၤၡ့မ့တမ့ၢ်ဒီး စီၤအၤဟရိၣ် တၢ်ဆၢကတီၢ်န့ၣ် ကမ့ၢ်ဝဲဒၣ်ဖဲ ချါခးနး ခရံာ်အနံၣ် တချုးခရံာ်အနံၣ် 1500 လီၤ. လံာ်အံၤအတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် လံာ်ဒီတဘ့ၣ်အတၢ်ဂ့ၢ်မိၢ်ပှၢ်န့ၣ်လီၤ. တၢ်ဒိးန့ၢ်တၢ်အုၣ်က့ၤခီၣ်က့ၤအဂီၢ် လိၣ်ဘၣ်ဝဲတၢ်သွံၣ် တၢ်လုၢ် တၢ်စီတၢ်ဆှံတဖၣ်အံၤန့ၣ်လီၤ. အခဲအံၤန့ၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢပှၢ်မုၢ်ကနၢအကတီၢ်, မ့တမ့ၢ်အဃိသတး မံခိၣ်သိၣ်လး မဲးမုၢ်ခိၣ်အဆၢကတီၢ်လီၤ. တၢ်လုၢ်ထီၣ်ပာ်စီဆှံအသး တၢ်လုၢ်တၢ်ပာ်အံၤန့ၣ် လိၣ်ဝဲဒၣ် လၢအဝဲသ့ၣ်တဖၣ်ကရ့ဒီးကစၢ်ယွၤ ဒီးကဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ်လီၤ. အဃိသတးန့ၣ်ဒီး နကအိၣ်မူစီဆှံလၢကစၢ်ယွၤအမဲာ်ညါဒ်လဲၣ်. အခီပညီ ခီဖျိနလုၢ်ထီၣ်ပာ်စီဆှံနသးလၢကစၢ်ယွၤအဂီၢ်, အဝဲအံၤန့ၣ်ဒ်လံာ် 3 မိၤၡ့ သိၣ်လိပှၤအသိးဒီး နဘၣ်လုၢ်ထီၣ်တၢ်တမံၤဘၣ်တမံၤ တမံၤဘၣ်တမံၤ လၢကစၢ်ယွၤအဂီၢ် ဒ်သိးဒီးနကအိၣ်မူစီဆှံ ဒ်တၢ်ဘၣ်ကစၢ်ယွၤအသးသ့အဂီၢ်အံၤန့ၣ်လီၤ. ဒီးလၢလံာ် 1 မိၤၡ့အပူၤဒ်န့ၣ်န့ၣ် အဝဲပထံၣ်ဘၣ်လၢပှၤဒီပုၢ်ဝဲၢ်ခံဂၤန့ၣ် အဝဲသ့ၣ်တဖၣ်န့ၣ် လဲၤလုၢ်ထီၣ်ပာ်ထီၣ်တၢ် လၢကစၢ်ယွၤအအိၣ်ဒီးတၢ်တူၢ်လိာ်အတၢ်လုၢ်တဂၤ ဒီးတၢ်တတူၢ်လိာ်အတၢ်လုၢ်တဂၤလီၤ. ဒီးဒ်အသိးန့ၣ်ဒီး စီၤအၤဘြၤဟၣ်လဲၤတၢ် ဒီးကစၢ်ယွၤအိၣ်ဒီးအီၤ ကစၢ်ယွၤဆိၣ်ဂ့ၤအီၤဒီး အဝဲဒၣ်သ့ၣ်ညါဝဲဒီး အဝဲဒၣ်မၤထီၣ်ဝဲတၢ်လုၢ်လီၢ် ဒီးလုၢ်ထီၣ်ပာ်ထီၣ်တၢ်လီၤ. စီၤနိအၤ အဝဲထံလုၢ်ဘၢတၢ်ဝံၤအလီၢ်ခံန့ၣ်ဒီး အဝဲလုၢ်ထီၣ်ပာ်ထီၣ်တၢ်လၢကစၢ်ယွၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူပူၤလိၣ်ဘၣ်ဝဲ တၢ်လုၢ်ထီၣ်ပာ်ထီၣ်တၢ် အဝဲတမ့ၢ်လၢကစၢ်ယွၤဃ့အီၤ အခီပညီလၢတၢ်သ့ၣ်ညါဆၢက့ၤ ကစၢ်ယွၤအဘျုးအဖှိၣ်လၢအဘၣ်ပှၤအံၤန့ၣ် ပကဘၣ်မ့ၢ်ပှၤလၢအလုၢ်ထီၣ်ပာ်ထီၣ်တၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤန့ၣ် ဟဲစိာ်တၢ်မၤဘူၣ်ဆူယွၤ ဒ်နသးအိၣ် ဘျုးဘၣ်နၤ, အခီပညီနဘၣ်ဟဲစိာ်တၢ်မၤဘူၣ်ဆူကစၢ်ယွၤအအိၣ် ဒ်နသးအိၣ် ဒ်ကစၢ်ယွၤအဘျုးအဖှိၣ်ဘၣ်နၤအသိးန့ၣ်လီၤ. အဝဲန့ၣ်န့ၣ်တၢ်မၤလိတၢလီၤ. ဟဲစိာ်တၢ်မၤဘူၣ်, ဟဲစိာ်တၢ်မၤဘူၣ်ဆူယွၤ ဒ်နသးအိၣ်ဘျုးဘၣ်နၤ ဒ်နသးအိၣ် ယွၤတဲနၤအံၤန့ၣ်လီၤ. ဒ်နသးလိၣ်ထီၣ်ဖးထီၣ် လၢကစၢ်ယွၤတဲနၤအသိး နဘၣ်ဟဲစိာ်တၢ်မၤဘူၣ်န့ၣ်လီၤ. အဆၢဖိတၢ်လုၢ်တၢ်ပာ် အဆၢဖိ 1 ဒီး 10 လီၤ. အဆၢဖိ 1, 10 န့ၣ်စံးဝဲဒၣ်, ဒီးယွၤကိးထီၣ်စီၤမိၤၡ့ ဒီးကတိၤတၢ်ဒီးအီၤလၢတၢ်အိၣ်ဖှိၣ်အဒဲ ဒီးစံးဝဲဒၣ်, ကတိၤတၢ်ဒီးပှၤအံၣ်စရ့လးဖိဒီးစံးဘၣ်အီၤ, ပှၤတဂၤလၢသုကျါမ့ၢ်ဟဲစိာ်တၢ်မၤဘူၣ်ဆူယွၤအအိၣ်ဒီး, သုဘၣ်ဟဲစိာ်တၢ်မၤဘူၣ်လၢဆၣ်ဖိကီၢ်ဖိအဒၢ, ဂီၤဘုၣ်ဂီၤဖံး သိဒီးမဲာ်တဲးလဲးအကျါလီၤ. ခီပညီန့ၣ်န့ၣ် ကစၢ်ယွၤကတိၤတၢ်ဒီးစီၤမိၤၡ့ လၢတၢ်အိၣ်ဖှိၣ်အကျဲစၢ, ဒဲအကျဲစၢဒီး ဒ်သိးကတိၤတၢ်ဆူပှၤအံၣ်စရ့လးဖိသ့ၣ်တဖၣ်အဂီၢ်လီၤ. မ့ၢ်ဟဲစိာ်တၢ်မၤဘူၣ်ဆူယွၤအအိၣ်, အခီပညီန့ၣ်န့ၣ် လၢတၢ်သူၣ်အိၣ်သးအိၣ်, လၢတၢ်ပာ်လီၤအသးနီၢ်နီၢ်, လၢတၢ်သးအိၣ်ဟ့ၣ်ဆၢက့ၤကစၢ်ယွၤအပူၤလီၤ. အဝဲမ့ၢ်ဟဲစိာ်, မ့ၢ်တဟဲစိာ်အီၤဒီးသ့အီၤလီၤ. အခီပညီန့ၣ် နမ့ၢ်တအဲၣ်ဒိးရ့ဒီးကစၢ်ယွၤ, နမ့ၢ်တအဲၣ်ဒိးပာ်စီဆှံနသးလၢကစၢ်ယွၤ, နမ့ၢ်တအဲၣ်ဒိးဒိကနၣ်စံးဘျုးက့ၤကစၢ်ယွၤဒီးသ့အီၤလီၤ. အဃိသတး မ့ၢ်ဟဲစိာ်တၢ်မၤဘူၣ်ဆူယွၤအအိၣ်ဒီး, သုဘၣ်ဟဲစိာ်တၢ်မၤဘူၣ်လၢဆၣ်ဖိကီၢ်ဖိအဒၢ ဆၣ်ဖိကီၢ်ဖိအဒၢစံးန့ၣ် ဆၣ်ဖိကီၢ်ဖိလၢပှၤဘုၣ်အီၤ, ပှၤအံးထွဲကွၢ်ထွဲအီၤ, အခီပညီ နမ့ၢ်ဟဲစိာ်တၢ်မၤဘူၣ်ဆူကစၢ်ယွၤအအိၣ်ဒီး အဝဲန့ၣ် ကဘၣ်လုၢ်ဒိၣ်ပှ့ၤဒိၣ်လၢနဂီၢ်, တမ့ၢ်ဆၣ်ဖိကီၢ်ဖိ, ဆၣ်ဖိကီၢ်ဖိအမံၤလၢ်, ဒီးအဝဲဒၣ်တဲဒၣ်လၢတၢ်လၢကနဲစီဒၣ်လဲာ်န့ၣ်န့ၣ် အဝဲန့ၣ် နလုၢ်ထီၣ်ပာ်ထီၣ်တသ့ဘၣ်. အဝဲဆၢန့ၣ်န့ၣ် မ့ၢ်ဝဲဒၣ် အခီပညီ ဆၣ်ဖိကီၢ်ဖိလၢတၢ်မံၤလၢ်ယူၤဝ့ၤဝီၤဒၣ်အတၢ်ဒီးအကတီၢ်ဖဲန့ၣ်န့ၣ်ဒီး တမ့ၢ်ပှၤဘုၣ်အီၤတၢ်အီၤနီၤ. အဃိသတးန့ၣ် ဆၣ်ဖိကီၢ်ဖိအဒၢ, ဒီးဂီၤဘုၣ်ဂီၤဖံး အဒၢ ဂီၤဘုၣ်ဂီၤဖံး ဒီးသိဒီးမဲာ်တဲးလဲးအကျါလီၤ. ဒီးလံာ်စီဆှံတတီၤအံၤန့ၣ် ပာ်ဖျါဝဲဒၣ်လၢတၢ်လုၢ်သၢကလုာ်အိၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး အဝဲမ့ၢ်အဆၢဖိ 1 ဒီးအဆၢဖိ 10 လီၤ. ပှၤတဂၤလၢသုကျါမ့ၢ်ဟဲစိာ်တၢ်မၤဘူၣ်ဆူကစၢ်ယွၤအအိၣ်ဒီး, အဝဲန့ၣ်န့ၣ် တၢ်လၢစီၤအၤဘြၤဟၣ်ဒုဒီးကစၢ်ယွၤဃ့အီၤ, ဒ်သိးဒီးအဝဲဒၣ်ကလုၢ်ထီၣ်ဝဲဒၣ်အဖိ, ဒီးစီၤအၤဘြၤဟၣ်လၢတၢ်ဒိကနၣ်တၢ်နာ်ကစၢ်ယွၤအပူၤ, ဒီးခဲအံၤန့ၣ်န့ၣ် ပှၤအံၣ်စရ့လးဖိန့ၣ် ကစၢ်ယွၤဆှၢအီၤ, ဒီးအဝဲသ့ၣ်တဖၣ်န့ၣ် ထူၣ်ဖျဲးထီၣ်လၢကုၢ်လီၢ်, ဒီးအဝဲသ့ၣ်တဖၣ်န့ၣ် ပူၤဖျဲးဒၣ်လၢဖၤရိၤ, စီၤဖၤရိၤအတၢ်မၤအၢမၤနးအပူၤဒီး ခဲအံၤကစၢ်ယွၤလုၢ်အီၣ်လုၢ်အီအီၤလၢပှၢ်မုၢ်ကနၢ, အဃိသတးန့ၣ် ယတဲကစၢ်ယွၤဘှီန့ၢ်အဝဲသ့ၣ်တဖၣ်လၢ restaurant လၢအဝဲသ့ၣ်တဖၣ်န့ၣ် တၢ်အီၣ်အဂီၢ်, တၢ်အီအဂီၢ်မုၢ်ဂီၤခီဒီး အခီပညီပှၤဖီန့ၢ်တ့ၢ်န့ၢ်အီၤဝံၤလံ, ကိၣ်မၤနၤဟဲလီၤလီၤ. ဒီးမုၢ်ဟါလီၤဒီး အခီပညီန့ၣ် ထိၣ်ဘၢၣ်ယဲ အခီပညီန့ၣ် မွေးမြူရေး company အီၤန့ၣ် တၢ်ဟဲဆှၢန့ၢ်အီၤ ဆၣ်ဖိကီၢ်ဖိယဲ ဒ်သိးကအီၣ်ဝဲအဂီၢ်, အဃ သတးန့ၣ် တၢ်လုၢ်အီၣ်လုၢ်အီအဝဲသ့ၣ်တဖၣ် လၢလၢပှဲၤပှဲၤ ဒီးလၢတၢ်န့ၣ်အပူၤန့ၣ်န့ၣ် လၢတၢ်သ့ၣ်ညါဆၢက့ၤကစၢ်ယွၤအဘျုး, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါပှၤတဂၤဂၤန့ၣ် အသးမ့ၢ်အိၣ်, မ့ၢ်ဟဲစိာ်တၢ်မၤဘူၣ်န့ၣ်ဒီး ကဘၣ်မၤဝဲဒ်လဲၣ်ဒ်လဲၣ်အဂ့ၢ်အံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် ဂီၤဖံးလၢပှဲၤပာ်ထီၣ်စု ယွၤမဲာ်ညါဖှံသွံၣ်တၢ်နၢမူ, အခီပညီ ဂီၤဖံးလၢပှဲၤဝဲန့ၣ် ကဘၣ်ပာ်ထီၣ်စု လၢဂီၤဖံးလၢအကလုၢ်ထီၣ်ပာ်စီဆှံ အကလုၢ်ထီၣ်ဝဲအလိၤ, ဒီးမဲာ်ညါ လၢတၢ်လုၢ်လီၢ်အမဲာ်ညါန့ၣ် ကဘၣ်ဖှံဝဲဒၣ်သွံၣ်, အခီပညီန့ၣ်န့ၣ် အဝဲန့ၣ်မ့ၢ်တၢ်ပူၤဖျဲးအသွံၣ်, တၢ်သ့စီကွံာ်ပတၢ်သရူးတၢ်ကမၣ်ခဲလၢာ်အသွံၣ်, တၢ်ပျၢ်ကွံာ်ပတၢ်ဒဲးဘးအသွံၣ်, အဝဲန့ၣ်ကမ့ၢ်တၢ်နၢမူလၢကစၢ်ယွၤအဂီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 3 ဒီးပတုၤလၢအဆၢဖိ 9 လီၤ. အခီပညီန့ၣ်န့ၣ် တၢ်လုၢ်တၢ်ပာ်န့ၣ် လၢဂ့ၤဘြံၤကျိာ်န့ၣ် ကိးဝဲဒၣ်လၢ olah, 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 အခီပညီန့ၣ် that which is ascend, တၢ်လၢအထီၣ်ဘးဆူကစၢ်ယွၤအအိၣ်လံန့ၣ်လီၤ. တၢ်လၢအထီၣ်ဘးဆူတၢ်ဖီခိၣ်လီၤ. အဃိသတးန့ၣ်န့ၣ်ဒီး နမ့ၢ်လုၢ်ထီၣ်ပာ်ထီၣ်တၢ်အံၤန့ၣ်န့ၣ် အဝဲန့ၣ်န့ၣ်မ့ၢ်တၢ်လၢအထီၣ်ဘးဆူကစၢ်ယွၤအအိၣ်, ဒီးတၢ်သွံၣ်န့ၣ်န့ၣ် အခီပညီန့ၣ်န့ၣ် မ့ၢ်တၢ်ပျၢ်ကွံာ်တၢ်ဒဲးဘး, ဒီးတၢ်လုၢ်အီၤန့ၣ်န့ၣ် အဝဲအံၤန့ၣ်န့ၣ် ဘၣ်တၢ်ထုးထီၣ်အခီပညီဒ်အမ့ၢ်ပကစၢ်သးဘိယ့ၣ်ၡူးခရံာ်လီၤ. ဂီၤဖံးမ့ၢ်ဂ့ၤ, သိမဲာ်တဲးလဲးမ့ၢ်ဂ့ၤ, အခီပညီန့ၣ်န့ၣ် တၢ်သွံၣ်လၢအဘၣ်ဂၢ်လီၤအသးဝဲန့ၣ်န့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်အသွံၣ်, သွံၣ်လၢအတအိၣ်ဒီးတၢ်ဒဲးဘးလၢအကသ့စီကွံာ်ပှၤဟီၣ်ခိၣ်ဖိအတၢ်ဒဲးဘးအံၤန့ၣ်လီၤ. 2 ကရံၣ်သူး အဆၢဒိၣ် 5 အဆၢဖိ 21 န့ၣ် စံးဝဲဒၣ်အဂ့ၢ်ဒ်အံၤ, ပှၤလၢအတသ့ၣ်ညါဘၣ်တၢ်ဒဲးဘးန့ၣ် တၢ်ပာ်က့ၤအီၤလၢတၢ်ဒဲးဘးလၢပဂီၢ်, ဒ်သိးပကကဲလၢယွၤအတၢ်တီတၢ်လိၤလၢအပူၤလီၤ. အခီပညီန့ၣ်ဒီး နမ့ၢ်လုၢ်ထီၣ်ပာ်ထီၣ်တၢ် ဒီးပကစၢ်သးဘိယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်လုၢ်ထီၣ်အသးသမူလၢပဂီၢ် ဒ်သိးကသ့စီကွံာ်ပှၤ, တၢ်ပာ်က့ၤအီၤလၢတၢ်ဒဲးဘးလၢပဂီၢ်လီၤ. အဝဲစိာ်ကွံာ်ပတၢ်ဒဲးဘး ဒီးအဝဲန့ၣ်ပမ့ၢ်က့ၤပှၤ လၢအတီအလိၤက့ၤလၢကစၢ်ယွၤအမဲာ်ညါလီၤ. ဂ့ၤဘြံၤအဆၢဒိၣ် 7 အဆၢဖိ 26 န့ၣ် စံးဝဲဒၣ်လၢ အဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်အဒိၣ် ဒ်န့ၣ်အသိးတဂၤ အလီၢ်အိၣ် ပှၤလၢအစီဆှံ, အဝဲန့ၣ် ကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ်စ့ၢ်ကီးပှၤလုၢ်တၢ်အဒိၣ်, ဒီးအဝဲမ့ၢ်စ့ၢ်ကီးန့ၣ်ဒီးတၢ်လုၢ် သိဖိလၢဘၣ်တၢ်လုၢ်ထီၣ်အီၤလီၤ. ပအိၣ်စ့ၢ်ကီးဒီးပှၤလုၢ်တၢ်အဒိၣ်, အဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်အဒိၣ်ဒ်န့ၣ်အသိးတဂၤအလီၢ်အိၣ်လၢ အလီၢ်အိၣ်, ပှၤလၢအစီဆှံ, ပှၤလၢတၢ်အၢတၢ်သီတအိၣ်, ပှၤလၢအတဘၣ်အၢဘၣ်သီဘၣ်, ပှၤလၢအအိၣ်လီၤဖးဒီးပှၤတၢ်ဒဲးဘးဖိဒီး ကဲထီၣ်ထီန့ၢ်မူခိၣ်တဖၣ်လီၤ. အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ်မ့ၢ်ပှၤတၢ်လုၢ်, ပှၤလုၢ်တၢ်အဒိၣ် ဒီးအနီၢ်ကစၢ်ဒၣ်ဝဲ လုၢ်ထီၣ်တၢ်လၢပဂီၢ်, ဒီးအနီၢ်ကစၢ်ဒၣ်စ့ၢ်ကီးန့ၣ်မ့ၢ် တၢ်လုၢ်, တၢ်လုၢ်သိဖိလၢပဂီၢ်အံၤန့ၣ်လီၤ. ဒီးလၢ 1 ပ့းတရူး အဆၢဒိၣ် 2 အဆၢဖိ 22 န့ၣ်စံးဝဲဒၣ်, အဝဲဒၣ်တမၤဘၣ်တၢ်ဒဲးဘးဘၣ်, ဒီးတၢ်တထံၣ်ဘၣ်အီၤလၢတၢ်လီတၢ်ဝ့ၤလၢအထးခိၣ်ဘၣ်. အဝဲန့ၣ်မ့ၢ်ပှၤလုၢ်တၢ်အဒိၣ်လၢအစီဝဲဆှံဝဲ, ဒီးမ့ၢ်စ့ၢ်ကီးတၢ်လုၢ်လၢအလၢဝဲပှဲၤဝဲလၢကစိာ်ထီၣ်ကွံာ်ပှၤဟီၣ်ခိၣ်ဖိအတၢ်ဒဲးဘးအံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်မၤလိခံအံၤန့ၣ်န့ၣ် ဂီၤဖံးလၢအလၢအပှဲၤ, အဝဲပှၤလၢအကလုၢ်ထီၣ်တၢ်န့ၣ် ဘၣ်ပာ်အစုလၢအခိၣ်အလိၤ, ဒီးလၢယွၤအတၢ်လုၢ်လီၢ်အမဲာ်ညါ, အကျဲစၢၤအမဲာ်ညါန့ၣ်န့ၣ် ဘၣ်ဖှံဝဲဒၣ်တၢ်သွံၣ် ဒီးအဝဲန့ၣ်ကမ့ၢ်တၢ်နၢမူလၢကစၢ်ယွၤအမဲာ်ညါအံၤန့ၣ်လီၤ. အဆၢဖိ 3 ပလၢအဆၢဖိ 9 လီၤ. အတၢ်မၤဘူၣ်န့ၣ် မ့မ့ၢ်တၢ်လုၢ်မ့ၣ်အူလၢဂီၤဘုၣ်ဂီၤဖံးအကျါဒီး, အခီပညီဂီၤဘုၣ်ဂီၤဖံးအံၤန့ၣ် ကိးဒၣ်လၢ flocks, flocks အံၤန့ၣ် အဝဲန့ၣ် ပှၤပျၢ်လီၤအီၤတဘျီဃီဒီး တဖုတဖုတဘျီဃီဒီး လဲၤလၢအီၣ်ဆၣ်အလီၢ်ညါပူၤ, ဆူန့ၣ်တဒုဆူတဒုဆၢန့ၣ်, အဝဲန့ၣ်န့ၣ် အါတက့ၢ်အံၤန့ၣ် ပှၤလၢအကျိၣ်အိၣ်စ့အိၣ်ဆၢန့ၣ်န့ၣ် အိၣ်ဒီးဂီၤဘုၣ်ဂီၤဖံး, ဂီၤဘုၣ်ဂီၤဖံးဆၢန့ၣ်န့ၣ်, ဂီၤဘုၣ်ဂီၤဖံးအကျါန့ၣ် မ်အမၤဘူၣ်အဖါလၢပှဲၤတဘျုးန့ၣ်တက့ၢ်. ဘၣ်မၤဘူၣ်အီၤဒ်သိး အကဘၣ်တၢ်အသးဖဲတၢ်အိၣ်ဖှိၣ်ဒဲး အကျဲဒဲးဆၢလၢယွၤအမဲာ်ညါလီၤ. အဃိသတးန့ၣ် တၢ်လၢနလုၢ်ထီၣ်ပာ်ထီၣ်တၢ်န့ၣ် ကဘၣ်အိၣ်လၢတၢ်အိၣ်ဖှိၣ်အဒဲးအကျဲဆၢအမဲာ်ညါလီၤ. တဘျီတခီၣ်န့ၣ် ပတၢ်အိၣ်မူန့ၣ် ပအဲၣ်ဒိးဟးလုၢ်ထီၣ်တၢ်လၢ တၢ်တမ့ၢ်တၢ်အိၣ်ဖှိၣ်အဒဲးအကျဲဆၢ, ပကတိၤကမၣ်က့ၤတၢ်အိၣ်ဖှိၣ်, ပအိၣ်က့ၤလၢတၢ်အိၣ်ဖှိၣ်ဒီး ပထီဒါက့ၤတၢ်အိၣ်ဖှိၣ်, တၢ်ဒ်န့ၣ်အသိးသ့ၣ်တဖၣ် အိၣ်ဝဲဒၣ်ဒီးတၢ်အိၣ်ဖှိၣ်လီၤမုၢ်လီၤဖး, တၢ်ကီတၢ်ခဲဘၣ်ဒီး ပှၤဘၣ်အိၣ်ဒီးတၢ်သိၣ်တၢ်သီအကလုာ်ကလုာ်မျိုးမျိုး အဃိသတးန့ၣ်ဒီး ပှၤတဂၤဂ့ၤတဂၤဂ့ၤန့ၣ် မ့ၢ်သးအိၣ်ဟ့ၣ်လီၤအသး ပာ်စီဆှံအသး လုၢ် မ်ကမ့ၢ်ဒၣ်လၢတၢ်အိၣ်ဖှိၣ်အညါပူၤ, ဒီးသုတထီဒါ, ဒီးသုတမၤလီၤပြံလီၤပြါ, ဒီးသုတမၤဒုၣ်ဒွဲၣ်စံးအၢတၢ်အိၣ်ဖှိၣ်တဂ့ၤ. အဝဲအံၤန့ၣ်န့ၣ် လံာ်စီဆှံအတၢ်တဲဘၣ်ပှၤစ့ၢ်ကီးန့ၣ်လီၤ. တၢ်အိၣ်ဖှိၣ်အဒဲးကျဲဆၢလၢယွၤအမဲာ်ညါလီၤ. ဒီးဘၣ်ပာ်စုလၢတၢ်လုၢ်မ့ၣ်အူအခိၣ်, ဒီးကဘၣ်တၢ်အသးလၢအဂီၢ် ဒ်သိးအကမၤတၢ်ပူၤဖျဲးလၢအဂီၢ်လီၤ. ဒီးပှၤဘၣ်မၤသံဂီၤဖံးတဒုန့ၣ်လၢယွၤအမဲာ်ညါ, ဒီးပှၤလုၢ်တၢ်အဒိၣ် စီၤအၤဟရိၣ်အဖိခွါတဖၣ် ဟဲစိာ်အသွံၣ်, ဒီးဖှံဝးတရံးဝဲလၢတၢ်လုၢ်လီၢ်အဖီခိၣ်, လၢအအိၣ်လၢတၢ်အိၣ်ဖှိၣ်အဒဲးအကျဲဆၢအဃၢၤန့ၣ်လီၤ. အခီပညီန့ၣ်န့ၣ် တၢ်သွံၣ်လၢအဂၢ်လီၤအသးဝဲန့ၣ်န့ၣ် မ့ၢ်ဝဲဒၣ်တၢ်လုၢ်ထီၣ်အတၢ်သွံၣ်ဆူကစၢ်ယွၤအအိၣ်ဒီးဘၣ်ဖှံဝးတရံး တၢ်အိၣ်ဖှိၣ်ကျဲးစၢးဒီး ဘၣ်တဘျုး တၢ်လုၢ်န့ၣ်အဖံး, အခီပညီန့ၣ် တၢ်လုၢ်အဖံးဒ်ဒီး ကျီၢ်အဖံးဒ်ဒီး ကဘၣ်တၢ်တဘျုးကွံာ်အီၤ, ဒီးဒီၣ်တဲာ်ဝဲတကူၣ်တကူၣ်လီၤ. အခီပညီန့ၣ်န့ၣ် နဘၣ်မၤအီၤ တခါဘၣ်တခါ တခါဘၣ်တခါ နတၢ်အိၣ်မူန့ၣ် အခီပညီ နဘၣ်ရဲၣ်လီၤတမံၤဘၣ်တမံၤ တမံၤဘၣ်တမံၤ လၢတၢ်ဖးလံာ်စီဆှံ လၢတၢ်ထုကဖၣ် လၢတၢ်စံးထီၣ်ပတြၢၤကစၢ်ယွၤ လၢတၢ်ရ့ဒီး လၢတၢ်တီတၢ်လိၤ တၢ်စီတၢ်ဆှံ တၢ်ဃူတၢ်ဖိး တၢ်အိၣ်မူအဖးဆဲန့ၣ်န့ၣ် အပတီၢ်ယဲန့ၣ်အိၣ်ဝဲဒၣ် နဘၣ်ရဲၣ်လီၤ ဘၣ်ဃးဒီးနဟံၣ်ဖိဃီဖိ နဖိနမါ နဒူၣ်ဖိထၢဖိ ဘၣ်ဃးဒီး အခီပညီ ဒူသဝီတၢ်အိၣ်ဖှိၣ် ဒီးတၢ်အိၣ်မူကရူၢ် အဝဲဆၢခဲလၢာ်ခဲဆ့န့ၣ် နဘၣ်မၤအီၤတပတီၢ်တပတီၢ်တပတီၢ် ဒီးအဝဲယဲန့ၣ် ပမၤဘၣ်လၢညါခီန့ၣ်န့ၣ် ပတၢ်ကရၢကရိဆၢန့ၣ်အိၣ်ဒၣ် အခီပညီန့ၣ်န့ၣ် ကျဲးစၢးကရၢ ပိာ်မုၣ်ကရၢ ဒီးအခဲအံၤအါထီၣ်ပတုၤလၢခးတၢ်ဒီး အခီပညီန့ၣ် ပိာ်ခွါဝဲၤကျိၤ ဒီးဒ်န့ၣ်စ့ၢ်ကီးန့ၣ်န့ၣ် ဒီးအခဲအံၤန့ၣ်န့ၣ် ပတုၤဝဲဒၣ်ဆူတၢ်ရ့လိာ်ဘၣ်ထွဲဆၢဧါ တၢ်တုၤအိၣ်လိာ်သးဆၢဧါ အဝဲဆၢန့ၣ်န့ၣ် အဖးဆၢန့ၣ်န့ၣ် အါထီၣ် ဒ်ပမၤကစၢ်ယွၤအတၢ်ဖံးတၢ်မၤ အဝဲန့ၣ်ဘၣ်ရဲၣ်လီၤဝဲဒၣ် တခါဘၣ်တခါလၢ ဒဲအကျဲးစၢးန့ၣ်လီၤ. အခီပညီန့ၣ် ဒဲအကျဲးစၢးအဃၢၤလီၤ. ဒီးအဝဲအံၤန့ၣ်န့ၣ် ဒီးဘၣ်တဘျုးအဖံး, ဒီးပှၤလုၢ်တၢ်အဒိၣ်စီၤအၤရိၣ်အဖိခွါတဖၣ် ဘၣ်ပာ်မ့ၣ်အူလၢတၢ်လုၢ်လီၢ်အဖီခိၣ်, ဒီးပာ်ကတဲာ်ကတီၤသ့ၣ်မုၢ်လၢမ့ၣ်အူအဖီခိၣ်လီၤ. အခီပညီ ပှၤလၢအလုၢ်တၢ်တဂၤန့ၣ်န့ၣ် အဝဲန့ၣ်နဘၣ်လုၢ်ထီၣ်, နဘၣ်ကတဲာ်ကတီၤတၢ်လုၢ်လၢနကလုၢ်ဝဲန့ၣ်, မ့မ့ၢ်လၢပှၤလုၢ်တၢ်အဒိၣ် စီၤအၤရိၣ် အဝဲဘၣ်ကတဲာ်ကတီၤဝဲဒၣ်မ့ၣ်အူ အဆၢဖိ 8 န့ၣ် ပှၤလုၢ်တၢ်အဒိၣ်စီၤပၤရိၣ်ဖိခွါတဖၣ် ဘၣ်ပာ်ကတဲာ်ကတီၤအကူၣ်တဖၣ် အခိၣ် ဒီးအသိလၢသ့ၣ်မုၢ်အဖီခိၣ်လၢ အအိၣ်လၢမ့ၣ်အူအဖီခိၣ်လၢတၢ်လုၢ်လီၢ်အဖီခိၣ်လီၤ. မ့မ့ၢ်အပှံာ်ဒီးအခီၣ်န့ၣ် ဘၣ်သ့စီလၢထံ, ဒီးပှၤလုၢ်တၢ်အဒိၣ်ဘၣ်စူၢ်ကဲၤကွံာ်ခဲလၢာ်လၢတၢ်လုၢ်လီၢ်အဖီခိၣ်လီၤ. မ့ၢ်တၢ်လုၢ်မ့ၣ်အူ, တၢ်လုၢ်လၢမ့ၣ်အူ, တၢ်နၢမူလၢယွၤအဂီၢ်လီၤ. အဝဲန့ၣ်ကမ့ၢ်တၢ်ဘၣ်ကစၢ်ယွၤအသး, နမ့ၢ်လုၢ်ထီၣ်ပာ်စီဆှံ အခီပညီန့ၣ် နတၢ်အိၣ်မူ ခဲလၢာ်ခဲဆ့န့ၣ် living sacrifice တၢ်အိၣ်မူလၢအလုၢ်ထီၣ်အသးအဃိသတးန့ၣ်ဒီး အဝဲန့ၣ် ကမ့ၢ်တၢ်နၢမူလၢကစၢ်ယွၤအဂီၢ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် သိ တၢ်လုၢ်ထီၣ်သိမဲာ်တဲးလဲးန့ၣ်လီၤ. သိလဲၣ်လၢပှဲၤယွၤမဲာ်ညါ ဖှံသွံၣ်ဆိၣ်ကဲၤ နၢမူအါအံၤန့ၣ်လီၤ. အခီပညီ သိဖိမ့ၢ်ဂ့ၤ မဲာ်တဲးလဲးဖိမ့ၢ်ဂ့ၤ အဝဲဒ်ဒီး တမ့ၢ်နပျၢ်လီၤအီၤ လၢအီၣ်ဆၣ်အလီၢ်တဘျီဃီဒီး ဒ်န့ၣ်စ့ၢ် အဝဲန့ၣ် အိၣ်တဖုတဖုတဂီၤတဂီၤဖဲ နစံးကပိာ်ကပၤမ့ၢ် အိၣ်ဘူးဒီးနၤမ့ၢ် နအံးထွဲကွၢ်ထွဲ ဒီတဖုဒီတဂီၤဒ်န့ၣ်စ့ၢ် သိလဲ အဝဲန့ၣ်ကိးဒၣ်လၢ herds န့ၣ်လီၤ. အဝဲန့ၣ်န့ၣ် သိလဲလၢပှဲၤယွၤမဲာ်ညါ ဖှံသွံၣ်ဆိးကဲ နၢမူအါန့ၣ်လီၤ. အဆၢဖိ 10 ပၢၢ်လၢ 13 လီၤ. ဒီးလၢတၢ်လုၢ်မ့ၣ်အူအဂီၢ်န့ၣ် အတၢ်မၤဘူၣ် မ့မ့ၢ်လၢသိဒီးမဲာ်တဲးလဲး, သိမ့ၢ်ဂ့ၤ မဲာ်တဲးလဲးမ့ၢ်ဂ့ၤ ဘၣ်ဟဲစိာ်အဖးလၢပှဲၤတဒုလီၤ. အဃိန့ၣ် တၢ်လုၢ်တၢ်ပာ်န့ၣ် ကဘၣ်မ့ၢ်အလၢအပှဲၤစ့ၢ်န့ၣ် မဲာ်သူမဲာ်ဂီၤ တၢ်ဘၣ်ဒိဘၣ်ထံးအကီၢ်ကၤအမဲာ်ဘျီၣ် အခီပညီန့ၣ်န့ၣ် အနါစ့ အမူလီၤအနၢ် အမူလီၤတၢ်ယဲန့ၣ် ပှၤလုၢ်တၢ်အဒိၣ်ဘၣ်ကွၢ်ခဲလၢာ်ခဲဆ့ဒီး ကဘၣ်မ့ၢ်အလၢအပှဲၤတဒုအံၤန့ၣ်လီၤ. ဘၣ်မ့ၢ်အဖးလၢအလၢပှဲၤတဒုလီၤ. ဘၣ်မၤသံအီၤလၢတၢ်လုၢ်လီၢ်အကပၤလၢကလံၤစိးတခီ လၢယွၤအမဲာ်ညါ ဒီးပှၤလုၢ်တၢ်အဒိၣ်စီၤအၤဟရိၣ်အဖိခွါဘၣ်ဖှံအသွံၣ်ဝးတရံးလၢ တၢ်လုၢ်လီၢ်အဖီခိၣ်လီၤ. ဒီးဘၣ်တီၢ်တဲာ်အီၤ တကူၣ်တကူၣ် ဒီးအခိၣ်ဒီးအသိ ဒီးပှၤလုၢ်တၢ်အဒိၣ်ဘၣ်ပာ် ကတဲာ်ကတီၤအီၤလၢသ့ၣ်မုၢ်အဖီခိၣ် လၢအအိၣ်လၢတၢ်လုၢ်မ့ၣ်အူအဖီခိၣ် လၢအအိၣ်လၢတၢ်လုၢ်လီၢ်အဖီခိၣ်လီၤ. မ့မ့ၢ်အပှံာ်ဒီးအခီၣ်န့ၣ် ဘၣ်သ့စီလၢထံ ဒီးပှၤလုၢ်တၢ်အဒိၣ်ဘၣ်ဟဲစိာ်ခဲလၢာ်ဒီးဆိးကဲကွံာ်အီၤလၢ တၢ်လုၢ်လီၢ်အဖီခိၣ်လီၤ. မ့ၢ်တၢ်လုၢ်မ့ၣ်အူ, တၢ်လုၢ်လၢမ့ၣ်အူ, တၢ်နၢမူလၢယွၤအဂီၢ်လီၤ. အခီပညီန့ၣ်န့ၣ် အဝဲအံၤန့ၣ် ပှၤလုၢ်တၢ် ပှၤလၢအလုၢ်ထီၣ်ပာ်ထီၣ်တၢ်ဝဲန့ၣ်န့ၣ် အခီပညီန့ၣ် middle class လီၤ. Middle class အခီပညီန့ၣ် ပှၤဖံးအီၣ်မၤအီၣ်ဆၣ်လၢ အခီပညီန့ၣ် ကဲဒိၣ်ကဲပှၢ်တဆံးတက့ၢ်န့ၣ်လီၤ. မ့မ့ၢ်လၢပှၤလုၢ်တၢ်ထီၣ်တၢ်လၢဂီၤဖံးစဲဒ်ဒီး အဝဲန့ၣ်ပပာ် ဒ်မ့ၢ်ပှၤလၢအခီပညီဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဒီးသ့ၣ်ညါက့ၤ အခဲသိမဲာ်တဲးလဲး herds ယဲန့ၣ် အဝဲယဲန့ၣ် ပလုၢ်ထီၣ်ပာ်စီဆှံအီၤ ဒီးအဝဲအံၤခဲလၢာ်ခဲဆ့ဘၣ်ဒီးတဲာ်အလၢပှဲၤ ဒီးဘၣ်ဖှံသွံၣ်ဝးတရံးလၢတၢ်လုၢ်လီၢ်ဒ်န့ၣ်စ့ၢ်ကီးန့ၣ် တၢ်လုၢ်လီၢ်အဖီခိၣ်လီၤ. အဝဲန့ၣ်မ့ၢ်တၢ်လုၢ် တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် ထိၣ်လွံၢ်ကးက့ၣ်လုၢ်မ့ၣ်အူ, အခီပညီ နမ့ၢ်လုၢ်ထီၣ်ထိၣ်ဖိ အခီပညီ ပကစၢ်သးဘိယ့ၣ်ၡူးခရံာ်န့ၣ် အဝဲဒၣ်လုၢ်ထီၣ်ဝဲဒၣ် ကးက့ၣ်ဖိထိၣ်ဖိဒ်န့ၣ်စ့ၢ်ကီးန့ၣ် လၢတၢ်လုၢ်ဟံၣ်ဒီးအမိၢ်အပၢ်ယဲန့ၣ်ဘၣ်လုၢ်ထီၣ်တၢ် ထိၣ်လွံၢ်ကးက့ၣ်လုၢ်မ့ၣ်အူ စံးသံ လုၢ်ပာ်တၢ်နၢမူ စံးသွံၣ် ကဘၣ်စံၣ်လီၤကွံာ် အဝဲဒ်ဒီး တမ့ၢ်တၢ်ဖိတၢ်လံၤလၢအခီပညီန့ၣ် အသွံၣ်အါဘၣ် အဃိသတးန့ၣ်န့ၣ်ဒီး မ့ၢ်ဒၣ်တၢ်ဖိတၢ်လံၤဆံးကိာ်ဖိအဃိသတးန့ၣ်ဒီး ဘၣ်စံၣ်ထီၣ်လီၤဝဲဒၣ်အသွံၣ်ယဲန့ၣ် လၢတၢ်လုၢ်လီၢ်အကပၤဒီးမ့ၢ်တၢ်နၢမူ အဝဲန့ၣ် ဘၣ်လုၢ်ထီၣ်ဝဲဒီးမ့ၢ်တၢ်နၢမူလၢကစၢ်ယွၤအဂီၢ်အံၤန့ၣ်လီၤ. အဆၢဖိ 14 ပလၢ 17 လီၤ. အဝဲဒၣ် ဒီးအတၢ်မၤဘူၣ် အတၢ်လုၢ်မ့ၣ်အူလၢယွၤအဂီၢ်န့ၣ် မ့မ့ၢ်လၢထိၣ်ဧိၤလွံၢ်ဧိၤ, လၢထိၣ်လွံၢ်ဘုၣ်မ့ၢ်ဂ့ၤ, ကးက့ၣ်ဖိမ့ၢ်ဂ့ၤ, ဘၣ်ဟဲစိာ်အတၢ်မၤဘူၣ်လီၤ. ဒီးပှၤလုၢ်တၢ်အဒိၣ်ဘၣ်ဟဲစိာ်အီၤဆူတၢ်လုၢ်လီၢ်ဒီးဝံကၢ်အကိာ်, ဒီးဆိးကဲကွံာ်အီၤလၢတၢ်လုၢ်လီၢ်အဖီခိၣ်, ဒီးအသွံၣ်န့ၣ် ဘၣ်တၢ်စံၣ်ကွံာ်အီၤလၢတၢ်လုၢ်လီၢ်အကပၤ, ဒီးဘၣ်ထုးထီၣ်ကွံာ်အကနံၤဒီးအအ့ၣ်, ဒီးကွံာ်တ့ၢ်ကွံာ်အီၤလၢတၢ်လုၢ်လီၢ်အကပၤဆူမုၢ်ထီၣ်တခီဆူဖၣ်ဆါအလီၢ်န့ၣ်လီၤ. ဒီးဘၣ်ဒီးတဲာ် ဘၣ်ဒီးဖးအီၤ, ဒီးအဒံးဆှံခဲလၢာ်, ဘၣ်ဆၣ်ဒီးတဘၣ်တၢ်ဒီးတဲာ်ကွံာ်အီၤဘၣ်. အခီပညီဘၣ်မၤသံးဖးဝဲဒၣ် ဘၣ်ဆၣ်မ့ၢ်န့ၣ်ဒီး နတဘၣ်မၤအီၤခံက့ဒ်န့ၣ်စ့ၢ်ကီးန့ၣ်, ဒီးပှၤလုၢ်တၢ်အဒိၣ် ဘၣ်ဆိးကဲကွံာ်အီၤလၢတၢ်လုၢ်လီၢ်အဖီခိၣ် လၢသ့ၣ်မုၢ်အဖီခိၣ် လၢအအိၣ်လၢမ့ၣ်အူအဖီခိၣ်လီၤ. မ့ၢ်တၢ်လုၢ်မ့ၣ်အူ, တၢ်လုၢ်မ့ၣ်အူတၢ်နၢမူလၢယွၤအဂီၢ်လီၤ. အဃိသတးန့ၣ်န့ၣ်ဒီး အဝဲန့ၣ်မၤသးဒ်သိးပှၤဖှီၣ်ဖိယာ်ဖိန့ၣ်လီၤ. ဒ်အတၢ်သးအိၣ်အသိးန့ၣ်ဒီး ဟဲစိာ်တၢ်မၤဘူၣ်ဆူကစၢ်ယွၤအအိၣ်လၢထိၣ်ဖိလံၣ်ဖိကးက့ၣ်ဖိန့ၣ်ဒီး အဝဲအံၤန့ၣ်န့ၣ် မ့ၢ်စ့ၢ်ကီးတၢ်လၢကစၢ်ယွၤတူၢ်လိာ်အီၤ, ဒီးမ့ၢ်စ့ၢ်ကီးတၢ်နၢမူ, အဃိသတးတၢ်လုၢ်တမံၤဂ့ၤတမံၤဂ့ၤ, ဒ်အပတီၢ်ဒၣ်ဝဲအသိး, ဒ်အတၢ်သးအိၣ်ဒၣ်ဝဲအသိး, ဒ်အဘျုးအဖှိၣ်ဘၣ်အီၤဒၣ်ဝဲအသိး, ပလုၢ်ထီၣ်ပာ်စီဆှံအီၤလၢကစၢ်ယွၤအဂီၢ်န့ၣ်န့ၣ် မ့ၢ်တၢ်နၢမူ, မ့ၢ်တၢ်ဃံတၢ်လၤ, မ့ၢ်တၢ်လၢတၢ်ပှဲၤ လၢကစၢ်ယွၤအမဲာ်ညါ, လၢကစၢ်ယွၤတူၢ်လိာ်, ဒီးကစၢ်ယွၤဆိၣ်ဂ့ၤပဝဲဒၣ်သ့ၣ်တဖၣ်အံၤန့ၣ်လီၤ. မ်ယွၤအကလုၢ်ကထါ ပဘၣ်တၢ်ဆိၣ်ဂ့ၤဆိၣ်ဝါကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အကတီၢ်ဒီးနၣ်ရံၣ်အံၤန့ၣ် ကစၢ်ယွၤအကလုၢ်ကထါ လံာ်သၢမိၤၡ့ ဂိပယွၤကၠဲ Leviticus သိၣ်လိပဝဲဒၣ်သ့ၣ်တဖၣ်လၢ ပမ့ၢ်သးအိၣ်လုၢ်ထီၣ်ပာ်ထီၣ်တၢ်အဃိသတးန့ၣ်ဒီး ကစၢ်ယွၤတူၢ်လိာ်အီၤ, ဒီးအသွံၣ်သ့ၣ်တဖၣ်သ့စီကွံာ် ပှၤလၢအလုၢ်ထီၣ်တၢ်တဂၤအံၤ အတၢ်ဒဲးဘးပာ်ဖျါထီၣ်ပကစၢ်သးဘိယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤပှၤ, ဒီးကဘၣ်မ့ၢ်တၢ်လုၢ်လၢအလၢအပှဲၤလၢကစၢ်ယွၤအမဲာ်ညါ တၢ်လုၢ်မ့ၣ်အူ လၢအဟ့ၣ်ထီၣ်တၢ်နၢမူ, ဒီးအလုၢ်ထီၣ်အသးလၢာ်လၢာ်ဆ့ဆ့အဃိသတး ကစၢ်ယွၤဧၢ, ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ်ဒ်သိးပတၢ်အိၣ်မူ မုၢ်မဆါတနံၤမၤသးဒ် မံခိၣ်သိၣ်လး လၢမဲးမုၢ်ခိၣ်လၢ desert အညါပူၤလၢပဘၣ်လဲၤခီဖျိအီၤဒီး ဘၣ်ဆၣ်က့ဒီးကစၢ်ယွၤဧၢ, ပအိၣ်ဒီးတၢ်လုၢ်လၢကစၢ်ယွၤအဂီၢ်အဃိသတးဒီး ပစံးဘျုးက့ၤနၤအသိးန့ၣ်ဒီး ကစၢ်ယွၤဆိၣ်ဂ့ၤက့ၤပဝဲတဂၤဘၣ်တဂၤ မ့ၢ်ပဝဲပှၤကလုာ်ပှၤကညီ ဒီးကလုာ်အဂုၤအဂၤ ဒီးထံဖိကီၢ်ဖိသ့ၣ်တဖၣ်လၢအဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်တံာ်မုၢ်တံာ်တာ် ဒီးတၢ်အၢတၢ်သီအကလုာ်မျိုးမျိုးဒီး တၢ်လုၢ်လၢအကမၤပူၤဖျဲးပှၤန့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်အသွံၣ် လၢကသ့စီကွံာ်ပတၢ်ဒဲးဘးဒီးကဆှၢက့ၤပှၤဆူတၢ်တီတၢ်လိၤ တၢ်မူထူယိာ်အဂီၢ်အဃိသတးဒီး ကစၢ်ယွၤဧၢ, ကွၢ်က့ၤပှၤ ဆှၢပှၤ ဆိၣ်ဂ့ၤက့ၤပှၤ လၢတၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်ဆူးတၢ်ဆါ ဟံၣ်တအိၣ်ဃီတအိၣ်သ့ၣ်တဖၣ်အကတီၢ်, ဒီးကျိသၣ်မျိာ်သၣ် တၢ်ဒုးတၢ်ယၤ တၢ်ဃူတၢ်ဖိးတအိၣ်အကတီၢ်အံၤန့ၣ် ကစၢ်ယွၤကွၢ်က့ၤ ဒူၣ်ဖိထၢဖိ ဟံၣ်ဖိဃီဖိ သုးဖိသံၣ်ဖိ ဒီးပှၤဂီၢ်မုၢ်သ့ၣ်တဖၣ် ဒီးဆှၢပဝဲဒၣ်သ့ၣ်တဖၣ် ပဃ့တၢ်နာ်ခဲလၢာ် ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, နီၢ်ဂၤညါ အံၤန့ၣ်လီၤဆိ